ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တၢ်ကစီၣ်လၢပကဒုးနၢ်ဟူသုမ့ၢ်ဝဲဒၣ် ပယီၤသုးမီၤစိရိၤ ဟူးဂဲၤဆူၣ်ထီၣ်ဒီး တၢ်ဒုးကဲထီၣ်ကိးမုၢ်နံၤမုၢ်နၤဒဲးဃၣ်ဃၣ်လၢမုၢ်တြီၢ်ကီၢ်ရ့ၣ်, KNU မုၢ်တြီၢ်တၢ်ကစီၣ်, လါမးၡး 18 သီ 2022 နံၣ်. သ့ၣ်ညါဘၣ်လၢလါမးၡး 17 သီ 2022 နံၣ်အနံၤ ဂီၤ 8 နၣ်ရံၣ် အမံးနံး 50 အဆၢကတီၢ်, ပယီၤသုးမီၤစိရိၤအကဘီယူၤဒုးသုး ဟဲဆှၣ်တၢ်ဖဲမုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ် ဟီၣ်ကဝီၤတဘျီဒီး မၤကဒီးဖဲ 9 နၣ်ရံၣ် မံးနံး 50 အဆၢကတီၢ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 အပှၤနုာ်လီၤခးဝဲ BGF အပှၤ အိၣ်ဟံးကျဲတၢ်ဘံၣ်တၢ်ဘၢတၢ်လီၢ်ဖဲ ဖှါပူလူ တဘျီပသ့ၣ်ညါဘၣ်လၢ အလွံၢ်ဘ့ပၣ်ကါဟးဂီၤဝဲတခိၣ်န့ၣ်လီၤ. တနံၤဃီ ဂီၤ 11 နၣ်ရံၣ်အဆၢကတီၢ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အပှၤနုာ်လီၤခးဝဲပယီၤသုးမီၤစိရိၤ အပှၤအိၣ်တၢ်လီၢ်ဖဲ ဒူပှၤဃဲဒၢဟီၣ်ကဝီၤတဘျီ, ဖဲ 11 နၣ်ရံၣ် မံးနံး 30 အဆၢကတီၢ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤနုာ်လီၤခးကဒီးဝဲ ပယီၤသုးမီၤစိရိၤအပှၤအိၣ်တၢ်လီၢ် ဒူကၠူၣ်ကၠိတဘျီအံၤ တၢ်ဒုးခံဘျီလၢ ပသ့ၣ်ညါဘၣ်လၢ ပယီၤသုးမီၤစိရိၤအပှၤသံဝဲဒၣ်တဂၤန့ၣ်လီၤ. မၤကဒီးတကတီၢ်ဃီဖဲဂီၤ 11 နၣ်ရံၣ် 33 မံးနံးအဆၢကတီၢ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5, သုးရ့ၣ် 102, သုးဒ့ 3 အပှၤနုာ်လီၤခးဝဲ BGF အပှၤအိၣ်ဟံးကျဲတၢ်ဘံၣ်တၢ်ဘၢတၢ်လီၢ် မါနါပျံၤကိ ဒီးထံစဲးမဲဘၢၣ်စၢၤတဘျီဝံၤ ပသ့ၣ်ညါဘၣ်လၢအသိလ့ၣ်ဟးဂီၤဝဲတခိၣ် ဖဲ 12 နၣ်ရံၣ် 15 မံးနံးအဆၢကတီၢ်, ပယီၤသုးမီၤစိရိၤအကဘီယူၤ helicopter တဘ့ၣ်ဟဲဆၢနုာ်အပှၤတၢ်အီၣ်ဒီး ကဘၣ်လဲၤဟံးအပှၤစါလၢအအိၣ်ပာ်တဖၣ်တၢ်လီၢ် ဘုသိၣ်ကီၢ်ဆၣ် ခီပူၤကရူၢ်, ခီပူၤသုးကလၢၤဒီး လၢၢ်တိသုးကလၢၤန့ၣ်လီၤ. မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ ခီဖျိလၢပယီၤသုးမီၤစိရိၤအသုးတဖၣ် ကမၤအါထီၣ်အပှၤဂံၢ်ဘါဒီး ကဆှၢထီၣ်န့ၢ်အပှၤတၢ်အီၣ်ဒ်အံၤအဖီခိၣ် တၢ်ဒုးကဲထီၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အသုးတဖၣ် ကိးနံၤဒဲးဃၣ်ဃၣ်န့ၣ်လီၤ. BGF သုးဖိဟဲက့ၤနုာ်လီၤဆူတၢ်ကပီၤ ဒီးစုကဝဲၤအလၢအပှဲၤ. KNU မုၢ်တြီၢ်တၢ်ကစီၣ်, လါမးၡး 18 သီ 2022 နံၣ်. ဖဲမဟါတနံၤ လါမးၡး 17 သီ 2022 နံၣ် BGF ပကိးလၢအထီန့ၣ် Border Guard Force သုးဖိစီၤမီၤဝါ သးနံၣ် 38 နံၣ် လၢအဟံးမူဒါဖဲ တၢဝးတၢဃုသုးရ့ၣ် ဟဲက့ၤနုာ်လီၤကဒါက့ၤတၢ်ကပီၤဆူ သုးက့နီၣ်ဂံၢ် 5, သုးရ့ၣ် 102, သုးဒ့ 3 အစုပူၤ ဃုာ်ဒီးတၢ်စုကဝဲၤအလၢအပှဲၤန့ၣ် တၢ်မဲာ်ညါပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒ်န့ၣ်အသိး အဝဲအတၢ်ဟဲက့ၤနုာ်လီၤကဒါက့ၤဆူတၢ်ကပီၤအပူၤ ဟဲက့ၤစိာ်ဃုာ်ဒီး AR တခိၣ် အဆၣ်ဒၢသၢဘ့ၣ် လၢအပၣ်ဃုာ်ဒီးအချံ 300 ပှဲၤပှဲၤန့ၣ်လီၤ. စီၤမီၤဝါအလီၢ်အိၣ်လီၢ်ဆိးအခီၣ်ထံးခီၣ်ဘိမ့ၢ်ဝဲ ဝ့ၢ်ဖးအါ, ဒီးလၢအတၢ်ဟဲက့ၤနုာ်လီၤကဒါဆူတၢ်ကပီၤအံၤ ခီဖျိအခိၣ်အနၢ်နဲၣ်လီၤအီၤလၢ ကဘၣ်ဟဲထီၣ်ဒုးကညီဖိကဒဲကဒဲဒီး တကးဒံးဘၣ်အမဲာ်ညါ မၤသံမၤဝီဃုာ်ဒီးဒူဖိသဝီဖိလၢအတၢ်ကမၣ်တအိၣ်တဖၣ်အဖီခိၣ်န့ၣ် အဝဲတူၢ်ဝဲတန့ၢ်ခီၣ်ဝဲတကဲလၢၤဘၣ်အဃိဒီး ဟဲက့ၤဟ့ၣ်လီၤအသးန့ၣ်လီၤ. တၢ်ကစီၣ်လၢပဒုးနၢ်ဟူသုတနံၤအံၤ မ့ၢ်ဝဲဒၣ်ပှဲၤအံၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်အမုာ်ထီဘိတက့ၢ်. တၢ်ဘျုး.